ကဲ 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 ဂီၤနံၤဟါလၢအဂ့ၤ အသမူသကိးပုၢ်ဝဲၢ်နီၢ်ကၠီ လံာ်မုၢ်လံာ်ခွါ မိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ကိးနီၢ်ဂၤဒဲးတက့ၢ်န့ၣ် မ့ၢ်ဝဲဒၣ်တၢ်ဆၢဂ့ၤဆၢဝါသုလီၤ. အဝဲန့ၣ် တၢ်ဆိကတၢၢ် ဒီးတၢ်လၢယအဲၣ်ဒိးတဲန့ၣ် တဂီၤညါအံၤ တဟါညါအံၤ တနံၤညါအံၤန့ၣ် ယအဲၣ်ဒိးတဲဝဲဒၣ် တၢ်ကစီၣ် ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်လီၤ. တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ယအဲၣ်ဒိးတဲတၢ်မနုၤလဲၣ်န့ၣ် တၢတၢတခါန့ၣ်မ့ၢ်ဝဲဒၣ် အဝဲ သုးက့ဃု သုးပာ်ဖှိၣ် ကထီၣ်ကဒါက့ၤ ကဲးဒိ ဗျူဟာ သုးက့ဃု ကဲး ခီပညီန့ၣ် သုးက့ဃု ဒီးသုးပာ်ဖှိၣ်သ့ၣ်တဖၣ်န့ၣ် ကထီၣ်ကဒါက့ၤ ကဲးဒိ ဗျူဟာ တၢတခါ ဒီးဆူညါတခါန့ၣ် ဘၣ်ဃးတၢ်ကဲတၢ်ဒုးတၢ်ယၤကဲထီၣ်ဝဲဒၣ်ဆူၣ်ထီၣ်ကိၤထီၣ် လၢ အာရှ Highway အံၤန့ၣ် အဝဲ PC အသုးခိၣ်ကၠီၣ်ညိး အတၢ်ပာ်သး ဒီးသုးခိၣ်ကၠီၣ်ညိး အသဘောထား ပကတဲယၤလဲၣ် အတၢ်ထံၣ်တဂၤအဖီခိၣ်န့ၣ်လီၤ. ဒီးဆူညါတခါန့ၣ် အဝဲဘၣ်ထွဲဘၣ်ဃးဒီးသုးက့ယဲၢ် အဟီၣ်ကဝီၤပူၤပယီၤတၢ်ပၢတၢ်ပြး အတၢ်အိၣ်သးန့ၣ်လီၤ. တခါ ဒီးဆူမဲာ်ညါတခါန့ၣ် အဝဲယအဲၣ်ဒိးတဲလၢ ပယီၤ အတၢ်အိၣ်သး ဒီးတရူးအတၢ်အိၣ်သး ဒီး India တၢ်အိၣ်သး ဒီးရၢၢ်ခၢၣ်အတၢ်အိၣ်သး ရၢၢ်ခၢၣ်ဆၢထၢၣ်ဝဲဒၣ်အဂၢၢ်ကျၢၤနံၣ်ထဲနံၣ်န့ၣ် မတၤဆီၣ်ထွဲမၤစၢၤအီၤလဲၣ်. ရၢၢ်ခၢၣ်ဆၢထၢၣ်ဝဲဒၣ်အဂၢၢ်ကျၢၤထဲနံၣ်န့ၣ် မတၤဆီၣ်ထွဲမၤစၢၤအီၤလဲၣ်. အဝဲန့ၣ်တခါ ဒီးဆူညါတခါန့ၣ် အဝဲဘၣ်ထွဲဘၣ်ဃးလၢ ပကတဲ မြန်မာ အလဲၣ်ဖဲမး ပကတဲစံးတီမံအမုၢ်နုာ် လၢအမ့ၢ်ဝဲဒၣ် ပဲနဲၣ်ကိ အိၣ်တွ့ တၢ်လီၢ်တၢ်ကျဲသ့ၣ်တဖၣ်န့ၣ် PDF ဒီး KNLA ပာ်ဖှိၣ်သ့ၣ်တဖၣ် နုာ်လီၤခးဝဲဒၣ်ပယီၤလၢတၢ်လီၢ် 18 တီၤအပူၤ ဒီးပယီၤသံဝဲဒၣ်အါအါဂီၢ်ဂီၢ် ဒီးတၢ်မၤန့ၢ်ဝဲဒၣ်တၢ်စုကဝဲၤသ့ၣ်တဖၣ်န့ၣ်လီၤ. ဒီးဆူညါတခါန့ၣ် အဝဲ ထံကီၢ်န့ၣ်တူအဖွဲ့ဝင်သ့ၣ်တဖၣ်န့ၣ် က့ၤတိာ်ပၠး ခီပညီန့ၣ် က့ၤခီဆၢက့ၤဝဲဒၣ် အမဲရကၤလံန့ၣ်လီၤ. ဒီးဆူညါတခါ Iran အမဲရကၤထုးက့ၤအသးလၢ Iran ဒီး ကက့ၤမၤအါထီၣ် ကက့ၤမၤဆူၣ်ထီၣ်ဝဲဒၣ်အသုးဂံၢ်ဘါလၢ Iran န့ၣ်လီၤန့ၣ် တၢ်ဂ့ၢ်တၢ်ကျိၤလၢယအဲၣ်ဒိးတဲအီၤသ့ၣ်တဖၣ်န့ၣ်လီၤ. တၢ်ဂ့ၢ်တၢ်ကျိၤ တၢတၢတခါန့ၣ် အဝဲယထံၣ်န့ၢ်လၢ Salween Press အပူၤန့ၣ်လီၤ. Salween Press အပူၤန့ၣ် ကွဲးဝဲဒၣ်ဒ်လဲၣ်န့ၣ် ခီပညီန့ၣ် တၢ်ဒုးတၢ်ယၤန့ၣ် ကဲထီၣ်ကဒါက့ၤဝဲဒၣ်လၢ အဝဲအၡါအကျဲ လီၤဆီဒၣ်တၢ်လၢကၠိၣ်ဒိကီၢ်ကရံၣ်သ့ၣ်တဖၣ်န့ၣ် ဆူၣ်ဆူၣ်ကိၢ်ကိၢ်လီၤ. ဒီးပယီၤခီန့ၣ် ပကတဲလၢကၠိၣ်ဒိအမုၢ်ထီၣ်အမုၢ်နုာ်န့ၣ် ပကတဲလၢ ဒ်သိးအဝဲန့ၣ်န့ၣ် ပကွၢ်က့ၤလၢ ကၠၤအံစ့ယံမ့ၢ်ဂ့ၤ ကီၢ်ကရံၣ်မ့ၢ်ဂ့ၤန့ၣ် ပယီၤန့ၣ် ကမၤဝဲဒၣ် အတၢ်ဃုထၢသၢပတီၢ်တပတီၢ် ခီပညီန့ၣ် အဆဲးသိ လၢခီပညီန့ၣ် အန့ၢ်ယၤသ့ၣ်တဖၣ်န့ၣ် ပာ်လီၤဃာ်န့ၣ်လီၤ. တၢ်လၢပာ်လီၤဃာ်ဝဲဒ်န့ၣ်အဃိသတးဒီး ခဲအံၤန့ၣ် ကထိဝဲဒၣ်သုးကျိၤဒိၣ်ဒိၣ်မုၢ်မုၢ်လီၤ. ဖဲလၢအထိဝဲဒၣ်သုးကျိၤဒ်အံၤအဃိသတးဒီး တၢ်ဒုးတၢ်ယၤန့ၣ် ကဲထီၣ်ဝဲဒၣ်ဆူၣ်ဆူၣ်ကိၢ်ကိၢ်န့ၣ်လီၤ. တၢ်လၢကဲထီၣ်ဝဲဒၣ်ဆူၣ်ဆူၣ်ကိၢ်ကိၢ်ဒ်န့ၣ်အဃိသတးဒီး ပယီၤအသုးသ့ၣ်တဖၣ်န့ၣ် ခးဝဲဒၣ်ကျိဒိၣ်ကျိဖှိဒီးသူဝဲဒၣ်ဒီး ကဘီယူၤတၢ်စုကဝဲၤလၢပတီၢ်ထီသ့ၣ်တဖၣ်န့ၣ် အိၣ်ဝဲဒၣ်န့ၣ်လီၤန့ၣ် တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်. ဒီးဒ်န့ၣ်အသိးန့ၣ် လၢတၢ်ကစီၣ်ပာ်ဖျါဒၣ်ဒ်အံၤအဃိသတးဒီး ပထံၣ်ဘၣ်လၢ ပယီၤအသုးသ့ၣ်တဖၣ်န့ၣ် အဝဲထိဆူတၢ်မဲာ်ညါလီၤ. ဒီးဖဲလၢအထိဝဲအခါန့ၣ် ဒူဖိသဝီဖိ သဝီလၢအအိၣ်ဘူးဒီးကီၢ်ကရံၣ်န့ၣ် အဖျၢၣ် 20 ဘျဲၣ်န့ၣ် ဘၣ်ဃ့ၢ်ထီၣ်ဝဲဒၣ် ဒီးဘၣ်ကဲထီၣ်ဝဲဒၣ် ပှၤစံၣ်မံၤဟးဖျိး ဒီးဘၣ်ကဲထီၣ်ဝဲဒၣ် ပကတဲလၢ ပှၤလီၢ်အိၣ်ကမှံန့ၣ်လီၤန့ၣ် တၢ်ကစီၣ်ပာ်ဖျါဒၣ်န့ၣ်လီၤ. ဒီးဒ်န့ၣ်အသိး တုၤလၢကဲထီၣ်လံန့ၣ်န့ၣ်ဘျီန့ၣ်န့ၣ် တၢ်အိၣ်သးကလုာ်ကလုာ်ဒ်အံၤအဃိသတးဒီး ပထံၣ်ဘၣ်လၢ ပယီၤအသုးသ့ၣ်တဖၣ်န့ၣ် အဗျူဟာလၢအမ့ၢ်ဝဲဒၣ် ကဲးဒိဗျူဟာမ့ၢ်နီၤ, ကဲးဒိ ကၠိၣ်ဒိနီၤ, ကၠိၣ်ဒိဗျူဟာန့ၣ် အဝဲန့ၣ်န့ၣ် KNLA ဒီး PDF သ့ၣ်တဖၣ်န့ၣ် အဝဲစးထီၣ်ခးဝဲဒၣ်ဒ်န့ၣ်လီၤ. ဒီးဖဲလၢ အဝဲန့ၣ်န့ၣ် စးထီၣ်ခးဝဲဒၣ်ဒ်အံၤအဃိသတးဒီး တၢ်ကစီၣ်တခီန့ၣ် ယဟံးန့ၢ်လၢ Salween Press အပူၤန့ၣ်လီၤ. ဒီးလၢခးထီၣ်စးထီၣ်ခးဝဲဒၣ်ဒ်အံၤအဃိသတးန့ၣ်န့ၣ်မ့ၢ် ကဆဲးထီၣ်ဝဲဧါ တဆဲးထီၣ်ဝဲဧါ ဒ်အဝဲန့ၣ်န့ၣ် ဒိးသန့ၤထီၣ်အသးလၢ ပှၤ တၢ်ပၢၢ်ဆၢဖိန့ၣ်လီၤ. နာ်က့န့ၣ် ကတဲလီၤတံၢ်ဝဲဒၣ်လၢကထီၣ်ဝဲလီၤ တထီၣ်ဝဲလီၤန့ၣ် တအိၣ်ဒံးတၢ်နီတမံၤဘၣ်. မုၢ်နံၤမုၢ်သီ တၢ်ဆၢကတီၢ်တလီၤတံၢ်လီၤဆဲးဒံးဘၣ်. ဘၣ်ဆၣ်သနာ်က့ တၢ်လီၤတံၢ်လီၤဆဲးတခါလၢအဝဲန့ၣ်န့ၣ် ကွဲးဝဲဒၣ်လၢပှၤတၢ်ပၢၢ်ဆၢဖိသ့ၣ်တဖၣ်န့ၣ် အဝဲစးထီၣ် ခးဝဲဒၣ် ခီပညီန့ၣ် စးထီၣ်ခးဝဲဒၣ် ကၠိၣ်ဒိမ့ၢ်လၢ 545 အဗျူဟာလံန့ၣ်လီၤန့ၣ် အဝဲ တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. တခါ ဒီးဆူမဲာ်ညါတခါန့ၣ် အဝဲဘၣ်ထွဲဘၣ်ဃးလၢ တၢ်ဒုးတၢ်ယၤ ဆူၣ်ထီၣ်ဝဲဒၣ်ဒ်အံၤအဃိသတးဒီး ပှၤအါဂၤန့ၣ် သိသးဝဲဒၣ်လၢ ပယီၤန့ၣ် ကမၤဝဲဒၣ် ရွေးကောက်ပွဲ အဃိသတးဒီး အဝဲန့ၣ်မၤဆူၣ်ထီၣ်ဝဲဒၣ်တၢ်ဒုးတၢ်ယၤန့ၣ်လီၤ. ဒီးလၢမၤဆူၣ်ထီၣ်ဝဲဒၣ်တၢ်ဒုးတၢ်ယၤဒ်အံၤအဃိသတးဒီး အဝဲ မၤဆူၣ်ထီၣ်ဝဲဒၣ်တၢ်ဒုးတၢ်ယၤအဃိသတးဒီး ပထံၣ်ဘၣ်လၢ ပှၤအါဂၤန့ၣ် သိသးဒၣ်လၢ ရွေးကောက်ပွဲ အရှံၤလီၤ. ဘၣ်ဆၣ်သနာ်က့န့ၣ် သုးခိၣ်ကၠီၣ်ညိၣ်လၢအမ့ၢ်ဝဲဒၣ် PC, KNU, KNLA, PC သ့ၣ်တဖၣ်န့ၣ် အဝဲစံးဝဲဒၣ်လၢ ခီပညီန့ၣ် တၢ်ဒုးတၢ်ယၤဝဲန့ၣ်န့ၣ် တမ့ၢ်ထဲ ရွေးကောက်ပွဲ ဘၣ်. ဖဲလၢပှၤတမၤဒၣ် ရွေးကောက်ပွဲ ဆၢကတီၢ်ဒၣ်လဲာ်န့ၣ် အဝဲ ပှၤတၢ်ဒုးတၢ်ယၤလၢတၢ်လီၢ်ဖဲန့ၣ်သ့ၣ်တဖၣ်န့ၣ် အဝဲသီၣ် ခီပညီသီၣ်ဒၣ်ကိးမုၢ်နံၤဒဲးလီၤမးန့ၣ် အဝဲတဲဝဲဒၣ်န့ၣ်လီၤ. အဃိသတးန့ၣ် တၢ်ဒုးတၢ်ယၤဒီး ပယီၤဒုးဘၣ်ဃးလၢ နယ်မြေစိုးမိုးရေး ဒ်သိးကမၤန့ၢ်က့ၤဝဲဒၣ် တၢ်လီၢ်တၢ်ကျဲ ဒီးကမၤန့ၢ်က့ၤဝဲဒၣ် တၢ်သ့ၣ်တဖၣ်န့ၣ်အဂီၢ်လၢ တဒိးသန့ၤထီၣ်အသးလၢ ရွေးကောက်ပွဲ ဘၣ်. နာ်က့ဒီးအဝဲသ့ၣ်တဖၣ်န့ၣ် ကဟံးန့ၢ်တၢ်ဘံၣ်တၢ်ဘၢအဂီၢ် ဒီးအဝဲန့ၣ်န့ၣ် ကဘၣ်မၤဝဲလီၤန့ၣ် အဝဲ တၢ်ကစီၣ်ပာ်ဖျါစ့ၢ်ကီးဒၣ်န့ၣ်လီၤ. ဒီးဆူညါတခါဘၣ်ဃးဒီးမုၢ်တြီၤကီၢ်ရ့ၣ်တၢ်အိၣ်သးလီၤ. အဝဲတၢ်ကစီၣ်ခီန့ၣ် အဝဲ ပထံၣ်ဘၣ်လၢ ပှၤယဟံးန့ၢ်လၢအဝဲ KIC လၢပှၤသံကွၢ်ဝဲဒၣ်ဒီးဖုကီၢ်ရ့ၣ်ခိၣ် လိၤလိၤလီၤ. ဘၣ်ထွဲဘၣ်ဃးဒီး သုးက့ယဲၢ် ပယီၤအတၢ်ပၢတၢ်ပြးလၢ စက စကမ အဝဲန့ၣ် ခီပညီန့ၣ် ပကတဲလၢ စကမ အဝဲန့ၣ်န့ၣ် ပကတဲလၢယါတယါန့ၣ်နီၤ အတၢ်ပၢတၢ်ပြးအ mechanism သ့ၣ်တဖၣ်န့ၣ်လီၤ. အဝဲဖုကီၢ်ရ့ၣ်ခိၣ်န့ၣ် စံးဝဲဒၣ်တၢ်ကစီၣ်လၢ စကစ န့ၣ် မ့ၢ်ကွၢ်ထံက့ၤလၢလီၤဆီဒၣ်တၢ်သုးက့ယဲၢ်ဟီၣ်ကဝီၤပူၤန့ၣ် လၢအပူၤကွံာ်ဖဲလၢတမၤဒၣ် တထီၣ်သ့ဝဲဒၣ် စစ်အာဏာရှင် ဆၢကတီၢ်န့ၣ် လၢတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ, လၢတၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ, စးထီၣ်လၢပာ်ဖှိၣ်ဒီးတုၤလၢကမၣ်မီၢ် ဒီးကတၢၢ်တံၢ်အဘၢၣ်စၢၤန့ၣ် ပကညီန့ၣ် ဒူဖိသဝီဖိဖဲန့ၣ်သ့ၣ်တဖၣ်န့ၣ် ပယီၤန့ၣ် အဝဲ မၤဝဲဒၣ်တၢ်ရဲၣ်တၢ်ကျဲၤန့ၣ် တဆီဖိတဆီဖိတဆီဖိမ့ၢ်နီၤ. ဘၣ်ဆၣ်ဒီး တုၤလၢ အဝဲန့ၣ်န့ၣ် ပှၤမၤဒၣ် ပယီၤထီၣ်သ့တၢ်စိတၢ်ကမီၤဒီးပှၤအါဂၤဂုာ်လိာ်ဂဲၤလိာ် ထီဒါသကိးအဆၢကတီၢ်န့ၣ် အတၢ် ခီပညီတၢ်ပၢတၢ်ပြးသ့ၣ်တဖၣ်န့ၣ် KNU န့ၣ် အဝဲထုးထီၣ်ဝဲဒၣ် လံာ်တဘျီဝံၤတဘျီ တဘျီဝံၤတဘျီလၢ ခီပညီန့ၣ် ပှၤလၢအပာ်ဖှိၣ်မၤသကိးတၢ်ဒီး စကမ သ့ၣ်တဖၣ်န့ၣ် ကြၢးထုးထီၣ်ကွံာ်အသး, မ့ၢ်တထုးထီၣ်အသးန့ၣ် တၢ်အိၣ်တယူၢ်ဘၣ်. ခီပညီန့ၣ် ပှၤတဟံးန့ၢ်မူဒါလၢတၢ်ဘံၣ်တၢ်ဘၢအဖီခိၣ်ဘၣ်န့ၣ် အဝဲထုးထီၣ်ပာ်စၢၤလံာ်ဒ်န့ၣ်, ဒီးလၢထုးထီၣ်ပာ်လံာ်န့ၣ် အဃိသတးန့ၣ် ပထံၣ်ဘၣ်လၢပယီၤသ့ၣ်တဖၣ်န့ၣ် အဝဲ ပကတဲတၢ်ပၢတၢ်ပြးန့ၣ် ခီဖျိလၢပှၤခးတဖှူအီၤလၢတၢ်ဂဲၤကလုာ်လၢအဃိသတးဒီး လီၤစၢ်လီၤစၢ်ဝံၤဒီးတအိၣ်လၢၤဘၣ်. ဘၣ်ဆၣ်သနာ်က့န့ၣ် မ့ၢ်ကွၢ်က့ၤလၢလိာ်သီခိၣ်တပၤစ့ၢ်ကီး ပယီၤအိၣ်ဝဲဒၣ်ဒ်သိးလၢပိာ်ဃ့ခိၣ်မ့ၢ်ဂ့ၤ လၢဖးဂီၤမ့ၢ်ဂ့ၤ တၢ်လီၢ်တၢ်ကျဲသ့ၣ်တဖၣ်န့ၣ်န့ၣ် အဝဲန့ၣ်န့ၣ် ပကတဲအဒူဖိသဝီဖိအကမျၢၢ်ဒီးတအိၣ်စ့ၢ်ကီးဘၣ်. ဒီးအဝဲန့ၣ်န့ၣ် ပကတဲလၢအတၢ်ပၢတၢ်ပြးဒီးတအိၣ်စ့ၢ်ကီးဘၣ်. နထဲတမံၤန့ၣ် အိၣ်ဝဲဒၣ်လၢအသုးအသံၤလိၤလိၤ လၢဟံးတၢ်ဘံၣ်တၢ်ဘၢလၢကစၢ်ဂီၢ် လၢဒၣ်အိၣ်ဒၣ်တၢ်ကၠိတကၠိတကၠိတကၠိ နာ်က့ဟီဒုး အဝဲဟီဒုးပကတဲလၢ အဝဲဟီဒုးမ့ၢ်ဝဲဒၣ်တၢ်တခါလၢ အဝဲ အိၣ်ဒၣ်လၢသုးလိၤလိၤလီၤမး အန့ၣ်န့ၣ် ပတဲသ့လီၤန့ၣ် အဝဲ ဖုကီၢ်ရ့ၣ်ခိၣ်စံးစ့ၢ်ဘၣ်စ့ၢ်ကီးဝဲဒၣ်တၢ်ကစီၣ်န့ၣ်လီၤ. ဒီးဒ်န့ၣ်အသိးန့ၣ် ပမ့ၢ်တဲလၢသုးက့ယဲၢ် ဒီဘ့ၣ်လိၤလိၤန့ၣ် ပတဲလၢ ခီပညီန့ၣ် အတၢ်ပၢတၢ်ပြး ဒီး အလီၢ်အကျဲ ဒီးတအိၣ်လၢၤဘၣ်မး ခီပညီလၢဘၣ်ဃးလၢ နိုင်ငံရေးအရ ဘၣ်ဒီး အတၢ်အိၣ်န့ၣ်လိၤလိၤဒၣ်လၢ စစ်ရေးအရ လၢအဝဲန့ၣ်န့ၣ် ပကတဲအိၣ်ဒၣ်လိၤလိၤလၢသုးလီၤမးနီၤ ဒ်သိးတၢ်ကၠိတၢ်ဒီသ့ၣ်တဖၣ်န့ၣ် အိၣ်ဒၣ်လၢသုးလီၤန့ၣ် တၢ်ကစီၣ်လၢပအဲၣ်ဒိးတဲနီၤ. ဒီးဒ်န့ၣ်အသိးန့ၣ် ဆူညါတခါန့ၣ် တၢ်လၢယအဲၣ်ဒိးတဲန့ၣ် အဝဲထံဖိကီၢ်ဖိသ့ၣ်တဖၣ် လီၤဆီဒၣ်သုးက့လွံၢ် သုးက့ဃုအဘၢၣ်ခိၣ်ဘၢၣ်စၢၤဖဲန့ၣ် ဒီးတကးဒံးဘၣ်န့ၣ် ပာ်ဃုာ်စ့ၢ်ကီးဒီး မိၢ်သ့ၣ်တဖၣ်န့ၣ် အဝဲ ကွဲးဝဲဒၣ် တၢ်ကစီၣ်န့ၣ် ဒ်သိးအဝဲန့ၣ်န့ၣ် ပကတဲလၢ ပယီၤပှၤသ့ၣ်တဖၣ်န့ၣ် သုတကဲအီၤဒၣ် ပကတဲလၢ culprit မ့ၢ်နီၤ, ပကတဲလၢ အဝဲန့ၣ် သမဲတယဲၢ်ခါ တဂ့ၤအဂီၢ်န့ၣ်ဒီး မ့ၢ်ဝဲဒၣ် ခီပညီသုတကဲဝဲဒၣ် သမဲတယဲၢ်ခါတဂ့ၤအဂီၢ်န့ၣ် အဝဲဖဲလၢ ရွေးကောက်ပွဲ ဆၢကတီၢ်ခဲအံၤန့ၣ် ပထံၣ်ဘၣ်လၢသုးက့ဃု သုးက့လွံၢ် ဒီးလၢမုၢ်ပံၤန့ၣ်သ့ၣ်တဖၣ်န့ၣ် ပထံၣ်ဘၣ်လၢပှၤထီဒါအီၤဆူၣ်ဆူၣ်ကိၢ်ကိၢ် လၢဆန္ဒပြသ့ၣ်တဖၣ်န့ၣ်လီၤ. အန့ၣ်ဒ်ပှၤကိးဂၤဒဲးသ့ၣ်ညါလီၤ. အဃိသတးန့ၣ် ဒ်သိးအဝဲန့ၣ်သ့ၣ်တဖၣ်န့ၣ် သုတကဲအီၤလၢ သမဲတယဲၢ်ခါတဂ့ၤန့ၣ် အဝဲ ပာ်ဖျါထီၣ်ဝဲဒၣ်န့ၣ်လီၤ. ဒီး ဆူမဲာ်ညါတခါ ယအဲၣ်ဒိးတဲတၢ်တခါန့ၣ် ယအဲၣ်ဒိးက့ၤကျိၣ်ထံက့ၤဝဲဒၣ် သုးခိၣ်ခဲသူခး ခဲသူခးမ့ၢ်နီၤ လၢအမ့ၢ်ဝဲဒၣ် AA အပှၤကတိၤတၢ်ပၢ ဒီးမ့ၢ်ဝဲဒၣ် AA အ ပြန်ကြားရေး ခီပညီန့ၣ် တၢ်ဘိးဘၣ်ရၤလီၤတဂၤစ့ၢ်ကီးန့ၣ်လီၤ. အဝဲပှၤသံကွၢ်သံဒိးအီၤ ဘၣ်ဃးဒီးလၢ ရၢၢ်ခၢၣ်ကီၢ်ခဲအံၤ တၢ်ဒုးတၢ်ယၤအတၢ်အိၣ်သး အကလုာ်ကလုာ်န့ၣ်လီၤ. ပှၤသံကွၢ်တၢတခါန့ၣ် ခဲအံၤန့ၣ် အဝဲတဲဒၣ်လၢကချ့ၣ် ခီပညီန့ၣ် ရၢၢ်ခၢၣ် ပံၤန့ၣ်မ့ၢ်နီၤ ရၢၢ်ခၢၣ်ကီၢ်န့ၣ် တၢ်ဒုးတၢ်ယၤန့ၣ် ဆူၣ်ဝဲဒၣ်ဒ်သိးလၢ လီၤဆီဒၣ်လၢအဝဲန့ၣ် ကၠီဖၠူၣ် ဒီးစံးတွဲၣ် ပယီၤအသုးသ့ၣ်တဖၣ်န့ၣ် ပာ်ဖှိၣ်လိာ်သးဒီးနံၣ်ဘ့ၣ် ဒီးအဝဲခးဝဲဒၣ်ကျိသ့ၣ်တဖၣ်ဒ်သိးလီၤဆီဒၣ်လၢကွၢ်မ့ၢ်ဂ့ၤ တၢ်မနုၤမ့ၢ်ဂ့ၤန့ၣ်သ့ၣ်တဖၣ်န့ၣ် အိၣ်ဝဲဒၣ်လၢပီၣ်လဲၣ်ပူၤဒီးခးထီၣ်ဝဲဒၣ်တၢ်လၢ တၢ်ဒီခိၣ်န့ၣ် ကိးမုၢ်နံၤကိးမုၢ်နံၤလီၤ. အဃိသတးန့ၣ် တၢ်ဒုးတၢ်ယၤဒုးဆူၣ် တဂၤလၢနၤခူခးယၤခူခး ဒီးပထံၣ်ဘၣ်လၢ ရၢၢ်ခၢၣ်န့ၣ် အဝဲန့ၣ်န့ၣ် လီၤဆီဒၣ်လၢ ကၠီဖၠူၣ်န့ၣ် တဲဝဲဒၣ်လၢ ဒ်ညါဝံၤဒံး စစ်ဌာနချုပ် မ့ၢ်ဂ့ၤ ဒ်ညါဝံၤဒံး ရေတပ်ဌာနချုပ် ခီပညီန့ၣ် ဒ်ညါဝံၤဒံး အဝဲန့ၣ်န့ၣ် ထံအသုးဝဲၤလီၢ်ခိၣ်သ့ၣ်မ့ၢ်ဂ့ၤ, ဒီးလၢအဝဲန့ၣ် 32 တပ်ရင်း ရဲတပ်ရင်း ပၢၤကီၢ်အသုးရ့ၣ်မ့ၢ်ဂ့ၤန့ၣ် တၢ်ဒုးတၢ်ယၤဆူၣ်ဝဲဒၣ် ဒိၣ်မးလီၤ. ခီဖျိလၢအဝဲန့ၣ်န့ၣ် AA သ့ၣ်တဖၣ် ထီၣ်တဖိန့ၣ်လီၤ. ဒီးဆူညါတခါန့ၣ် ခဲသူခါစံးစ့ၢ်ကီးဝဲဒၣ်လၢ အဝဲ လၢအ့ၣ်ယၣ်ဝံၤဒံးတပၤစ့ၢ်ကီး ပကတဲလၢဘူးဝဲဒၣ်ဖဲ ပသ့ၣ် သၣ်ဘီ သၣ်ဘီအမဲာ်ညါဒီးကက့ၤဆူအဝဲန့ၣ် ချောင်းသာ အဘၢၣ်စၢၤကပိာ်ကပၤဖဲန့ၣ် တၢ်ဒုးတၢ်ယၤန့ၣ်ကဲထီၣ်ဝဲဒၣ် ခီပညီန့ၣ် အဝဲပယီၤသ့ၣ်တဖၣ်န့ၣ် ထူဝဲဒၣ်သုးကျိၤတကဲး လၢနပာ်ထူဝဲဒၣ်တကျဲး လၢနပာ်ထူ ခီပညီန့ၣ် တၢ်ဒုးတၢ်ယၤန့ၣ် ဆူၣ်ဝဲဒၣ်ဒိၣ်မးလီၤန့ၣ် တၢ်ကစီၣ်ပာ်ဖျါဒၣ်ဒ်န့ၣ် ဒီးဒ်န့ၣ်အသိးန့ၣ် ပယီၤအသုး လၢပကတဲလၢအါပဒါ ခီပညီန့ၣ်လၢ ပကတဲလဲၣ်န့ၣ် လၢအဝဲစကဲ မကွ့ဒီးအဝဲန့ၣ် ပကိအဘၢၣ်စၢၤစ့ၢ်ကီးန့ၣ် အဝဲပယီၤအသုးသ့ၣ်တဖၣ်န့ၣ် ပကွၢ်လၢနးယံာ်ကးဘုဟးကိန့ၣ် ခဲအံၤန့ၣ် အရၢၢ်ခၢၣ်သ့ၣ်တဖၣ်န့ၣ် ပ့ဃာ်အီၤလီၤ. ဒီးရၢၢ်ခၢၣ်သ့ၣ်တဖၣ် ပ့ဃာ်အီၤဒ်အံၤအဃိသတးဒီး အဝဲန့ၣ်န့ၣ်ကဲထီၣ်တၢ်ကီတၢ်ခဲလၢ အဝဲသ့ၣ်တဖၣ်အဂီၢ်လီၤ. ဒီးတၢ်ဒုးတၢ်ယၤန့ၣ် မဟါန့ၣ် နးယံာ်ကးအကပၤန့ၣ် ပထံၣ်ဘၣ်လၢ ပယီၤအသုးအဘုဟးကိအကပၤန့ၣ် ပယီၤ AA ထီၣ်န့ၢ်ဝဲအိၣ်တနီၤမ့ၢ်နီၤ. AA ထီၣ်န့ၢ်ဝဲအိၣ်တနီၤ, ဒီးဖဲလၢ AA ထီၣ်န့ၢ်ဝဲတနီၤဆၢကတီၢ်န့ၣ် ပထံၣ်ဘၣ်လၢ ခဲသိခါန့ၣ် တဲဝဲဒၣ်လၢခီပညီန့ၣ် အဝဲ နးယံာ်ကးဘုဟးန့ၣ် ခီပညီမ့ၢ်တၢ်ခွဲးတၢ်ယာ်ဖးဂ့ၤညါမး, ခီပညီသးမ့ၢ်တဲလိၤလိၤန့ၣ် တၢ်ဒုးတၢ်ယၤခဲအံၤန့ၣ် အဝဲ ပာ်ဃုာ်ပာ်ဂီၢ်ဝဲဒၣ်လၢတၢ်အိၣ်သးန့ၣ် ခီပညီသးဒုးယၤဟိရဲၣ်ကျဲၤခဲအံၤန့ၣ် ဖးဂ့ၤညါမး အဝဲတဲဖျါဒၣ်ဒ်န့ၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိး လၢ ပကတဲလဲၣ် ပှၤ 666, 666 စ့ၢ်ကီးန့ၣ် အဝဲန့ၣ်န့ၣ် ပကတဲလၢ AA အတၢ်အိၣ်သးန့ၣ် ဂ့ၤကစီဒီလီၤန့ၣ် အဝဲတဲဖျါအီၤစ့ၢ်ကီးန့ၣ်လီၤ. ဒီးတၢ်ကစီၣ်တခါန့ၣ် မ့ၢ်အဲၣ်ဒိးလဲၤကွၢ်လၢအဝဲ Western News အပူၤန့ၣ် ကွဲးလီၤဒၣ်လၢလၢပှဲၤပှဲၤန့ၣ်လီၤ. ဒီးဒ်န့ၣ်အသိးန့ၣ် တခါ ဒီးဆူညါတခါန့ၣ် ယအဲၣ်ဒိးတဲလၢအဝဲ နီၢ်နီၢ်တခါန့ၣ်ဟီဒီး ပှၤသံကွၢ်လၢတၢ်မဲာ်ညါတခီလံ. အဝဲဘၣ်ထွဲဘၣ်ဃးဒီးတၢ်ကဲထီၣ်အသးဒ်သိးမီၢ်တီ အဘူးသံတီၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဒီးအဝဲန့ၣ်န့ၣ် ပယီၤအသုး ခီဒုးအဝဲန့ၣ် ပလၢ်ဝဲဒၣ်အပ့ၤဆှါ လၢအဘၣ်ထွဲဘၣ်ဃးဒီးအဝဲန့ၣ်န့ၣ် ပကတဲအါစၢ် ဒီးပကတဲလဲၣ်န့ၣ် အါစၢ် အါရၤ အိၣ်ဘီန့ၣ် အါရၤ RM အိၣ်ဒ်တဖု အဝဲပာ်ဖှိၣ်လီၤလိာ်အသးဒီးနုာ်လီၤခးဝဲဒၣ် AA လၢအဝဲန့ၣ်န့ၣ် ပကတဲဘူးသံတီၢ်ဒီးမီၢ်တီဖဲန့ၣ်လီၤ. ဒီးအဝဲန့ၣ်ဟီန့ၣ်န့ၣ် မ့မ့ၢ်လၢ ခဲသိခါန့ၣ်တဲဒၣ်လၢ ပှၤတဖုန့ၣ် တမ့ၢ်လၢအကစၢ်ယိယိဘၣ်မး, ပှၤအိၣ်လၢလီၢ်ခံဒီဒိၣ်, ဒ်သိးအဝဲန့ၣ်န့ၣ် ခဲန့ၣ်ဘၣ်လၢ ICC ICJ တၢ်ဂ့ၢ်ပံးပှဲၤဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် ကဟံးန့ၢ်အမျး ဒီးပယီၤကအိၣ်လၢလီၢ်ခံ, ဒီးတကးဒံးဘၣ်န့ၣ် တနီၤနီၤန့ၣ် ကပာ်ဖှိၣ်မၤသကိးဝဲဒၣ်တၢ်ဒီး ပကတဲသိး Pakistan အပ့ၢ်ဆှါမ့ၢ်ဂ့ၤ, ဒီး Bangladesh အပ့ၢ်ဆှါမ့ၢ်ဂ့ၤန့ၣ် ဝဲလီၤ. တၢ်ဒုးတၢ်ယၤကဲထီၣ်အသးသ့ၣ်တဖၣ်န့ၣ် လၢပှၤကမျၢၢ်တသ့ၣ်ညါဘၣ် အမဲာ်ညါန့ၣ် ပကတဲလၢအလီၢ်ခံန့ၣ် ပှၤကညီဖီၣ်အပျံၤန့ၣ် အိၣ်ဒီဒူၣ်ဒီထၢလီၤန့ၣ် အဝဲတဲဖျါထီၣ်ဝဲဒၣ်တၢ်ကစီၣ်န့ၣ်လီၤ. ဒီးဆူညါတခါန့ၣ် ယအဲၣ်ဒိးတဲန့ၣ် တၢ်ကစီၣ်တခါဒီး ယဟံးန့ၢ်လၢ Burma TV အပူၤန့ၣ်လီၤ. YouTube channel အပူၤ အဝဲကွဲးဝဲဒၣ်န့ၣ် တၢ်လၢ AA န့ၣ် အဝဲဂဲၤလိာ်ကွဲထံရူၢ်ကီၢ်သဲးဒ်လဲၣ်န့ၣ် မတၤတဂၤမးတနၢ်ပၢၢ်ဘၣ်, မတၤတဂၤမးတသ့ၣ်ညါဘၣ်. ဘၣ်မနုၤလဲၣ်န့ၣ် ခဲအံၤန့ၣ် ပတဲလၢပယီၤန့ၣ် အိၣ်ဝဲဒၣ်လၢကၠီဖၠူၣ်လီၤ. အိၣ်ဝဲဒၣ်လၢကၠီဖၠူၣ်ဝံၤနာ်က့န့ၣ် ပကတဲလၢအဝဲန့ၣ်န့ၣ် ယံာ်နၢ်ပၢလါ အဝဲသိကျိၤသ့ၣ်တဖၣ်န့ၣ် အဝဲက့ၤန့ၢ် AA ပၢဘၣ်ခဲလၢာ်လီၤ. ဒီး AA ပၢဘၣ်ခဲလၢာ်န့ၣ် တရူးအတၢ်ဖိတၢ်လံၤ အတၢ်ပီးတၢ်လီလၢ investment န့ၣ် အဝဲအတၢ်လီၢ်လၢဝဲဒၣ် ခီပညီခိၣ်နံၣ် ပှၤ 3 billion dollar မ့ၢ်နီၤ. ဒီးလၢတၢ်န့ၣ်အဃိသတးဒီး အဝဲသ့ၣ်တဖၣ်န့ၣ် မ့ၢ်တၢ်လၢလီၤဝဲဒၣ်ဒိၣ်မး. ဒီးနမ့ၢ်ကွၢ်က့ၤလၢ ပထဝီနိုင်ငံရေး ပကတဲလၢ geopolitics နိုင်ငံရေး မြေပုံ အယါဟီန့ၣ် တရူးဃီန့ၣ် အဝဲန့ၣ်မ့ၢ်ဒၣ် ပင်လယ်ထွက်ပေါက် လၢကထဲခၢဝဲဒၣ် India အဂီၢ်, ဒီး India စ့ၢ်ကီးန့ၣ် လၢထဲခၢဝဲဒၣ် အဝဲန့ၣ် တရူးကန့ၢ်အဂီၢ်န့ၣ် အဝဲတၢ်ဂ့ၢ်ဝဲန့ၣ်န့ၣ် မ့ၢ်တၢ်လၢအရ့ဒိၣ်ဒိၣ်မးလီၤ. ဒီးလၢတၢ်ဂ့ၢ်အဃိသတးန့ၣ်န့ၣ် ပှၤတဂၤသိသးဒၣ်လၢ ခီပညီ AA န့ၣ် အပတီၢ်ကအိၣ်ညီလၢခီပညီန့ၣ် ပကတဲ drone အထံ နည်းပညာ ဆဲန့ၣ် အခီပညီန့ၣ် တုၤလၢ 2 နံၣ် 3 နံၣ် 2 နၤ 3 နၤ အိၣ်ဒီဖုဒီဂီၢ်, ပကတဲလဲၣ် အိၣ်ဒီဖုဒီဂီၢ်ဒီး အဝဲန့ၣ်န့ၣ် drone သ့ၣ်တဖၣ်န့ၣ် ကဘၣ်ကွၢ်ဆူဝဲဒၣ် ကွၢ်စုဝဲဒၣ် drone ခီပညီန့ၣ် ကဘၣ်ကွၢ်ဆူကွၢ်စုဝဲဒၣ် ပၢလါသ့ၣ်တဖၣ်တၢ်ဘံၣ်တၢ်ဘၢန့ၣ် လီၤတံၢ်လီၤဆဲးန့ၣ် မ့ၢ်တၢ်တခါလၢ ခီပညီလီၤကမၢကမၣ် ဒီးမ့ၢ်တၢ်တခါလၢအလီၤဆိကမိၣ် ဒီးမ့ၢ်တၢ်တခါလၢအဝဲန့ၣ်န့ၣ် ပကတဲလဲၣ် မ့ၢ်တၢ်တခါလၢ အလီၤဆိကမိၣ်ဒိၣ်မးမ့ၢ်နီၤ, မ့ၢ်တၢ်တခါလၢအလီၤဆိကမိၣ်ဒိၣ်မး. ခီပညီန့ၣ် ပှၤဒိၣ်န့ၢ်န့ၣ် လဲၤမၤန့ၢ်တၢ်စုကဝဲၤဖဲလဲၣ်, မ့ၢ်တခီမ့ၢ်မၤဖုဒီး အဝဲတရူးဟ့ၣ်အီၤဖုအပ့ယွၤ, မ့ၢ်တခီမ့ၢ်အဂၤတခီဒီး India ကဟ့ၣ်ဘၣ်ဖုအတၢ်ပီးတၢ်လီ လၢကဝဲန့ၣ်ကထံသံဃာ်ဝဲဒီး India မ့ၢ်ဟ့ၣ်ဘၣ်ဖုအီၤ ဒီးအဝဲန့ၣ်ဟီတရူးကဂဲၤအီၤယံၤ, ဒီး တရူးမ့ၢ်ဟ့ၣ်ဘၣ်ဖုအီၤ India ကဂဲၤအီၤ. အဃိသတးန့ၣ် အိၣ်ဝဲဒၣ်လၢပှၤခံဖုအဘၢၣ်စၢၤ ဒီးပှၤလၢတသ့ၣ်ညါတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးန့ၣ် စံးဝဲဒၣ် ခီပညီန့ၣ် ပှၤတဖုအံၤမ့ၢ်ကကဲမတၤပှၤလဲၣ်, ကကဲဝဲဒၣ် ပကတဲလၢတရူးအလဲဝိၣ်ခါ, မ့ၢ်တခီန့ၣ်န့ၣ် ကကဲဝဲဒၣ် ပှၤလၢ ခီပညီတရူးအလဲဝိၣ်ခါ, မ့ၢ်တခီန့ၣ် ကကဲဝဲဒၣ် India လဲဝိၣ်ခါန့ၣ် မတၤတဂၤမးတသ့ၣ်ညါဘၣ်. ဒီးကဲအီၤတၢ်ကီတၢ်ခဲစ့ၢ်ကီးလီၤ. ဒီးနမ့ၢ်ကွၢ်က့ၤလၢပကတဲ ယူနန် ပြည်နယ် ဒီးတုၤလၢ အဝဲန့ၣ်ကၠီဖၠူၣ်န့ၣ် အိၣ်ဝဲဒၣ် အမံၤ အခီပညီအိၣ်ဝဲဒၣ်မံၤလၢ် 500 ဘျဲၣ်မ့ၢ်နီၤ, 550 မံၤလၢ်. အဃိသတးန့ၣ် မ့ၢ်တၢ်လၢအယံၤလီၤ. ဒီးတၢ်ဘၢၣ်စၢၤန့ၣ်ဃီဒီး ကဲထီၣ်ဝဲဒၣ်တၢ်လၢ အလီၤဆိကမိၣ်တခါမ့ၢ်နီၤ. အဃိသတးန့ၣ်န့ၣ် မ့ၢ်ကွၢ်က့ၤလၢသရၣ်တၢ်ဝါပာ်တဲဟီန့ၣ် ခီပညီ KNLA ဒီးပကတဲလၢတီၢ်ဖဲလံဘၣ်မး စီသၢလံဘၣ်န့ၣ် အဝဲန့ၣ်န့ၣ် တကဲဝဲဒၣ်ပှၤခိၣ်ယံာ်နၢ်ပၢလၢ်ဘၣ် ဒီးတကဲဝဲဒၣ်ပှၤလဲဝိၣ်ခါနီတဖုဘၣ် ဒၣ်ကစၢ်မၤလၢအဂ့ၤကတၢၢ်. ဒီးပှၤလၢအကကဲလဲဝိၣ်ခါန့ၣ် ကမ့ၢ်ဒၣ်ဒ်သိးပကတဲလၢ မြဝတီ တဃံးတကျီ တက့တခီဖဲန့ၣ် အဝဲန့ၣ်ဒီး မ့ၢ်ဒၣ်တၢ်တခါလၢပအဲၣ်ဒိးပာ်ဖျါန့ၣ်လီၤ. အဃိသတးန့ၣ်ဒီး ပကဘၣ်ဆိကမိၣ်အံၤ ခီပညီန့ၣ် နဂဲၤလိာ်ကွဲန့ၣ် အဝဲ geopolitics န့ၣ် မ့ၢ်တၢ်လၢအရ့ဒိၣ်ဒိၣ်မးန့ၣ်လီၤ. ဒီးဆူညါတခါန့ၣ် တၢ်ကစီၣ်န့ၣ် ကဟံးလၢ KIC ပူၤလီၤ. အဝဲလီၤဆီဒၣ်တၢ်လၢ တဲဝဲဒၣ် ခဲအံၤန့ၣ် ပကတဲလၢ ဖုစတံ သုးခိၣ်စတံ လၢညါနၤဝဲန့ၣ် ပကတဲအိၣ်ဝဲဒၣ်လၢ DKBA စံဝူစံကၠိမ့ၢ်နီၤ. နာ်က့န့ၣ် ခီဖျိလၢဖုရွှေဝါထီၣ်လံအဃိသတးဒီး အဝဲန့ၣ်န့ၣ် ကဲထီၣ်ဝဲဒၣ်နၤယကၤ ပှၤဟ့ၣ်ကူၣ်ဟ့ၣ်ဖးတၢ်လီၤ. ဒီးဖဲလၢကဲဝဲဒၣ်ပှၤဟ့ၣ်ကူၣ်ဟ့ၣ်ဖးတၢ်ဒံးအဆၢကတီၢ်န့ၣ် အဝဲခဲအံၤန့ၣ် အဖိခွါလၢအမ့ၢ်ဝဲဒၣ်သုးခိၣ်ဒိၣ် ဖိသုးခိၣ်ဒိၣ်စိ အဖိခွါန့ၣ် အဝဲန့ၣ်မၤစ့ၢ်ကီးဒၣ်လၢ casino လီၤ. ဒီးပှၤတဲဝဲဒၣ်လၢအဝဲန့ၣ် ပၢဃာ်ဝဲဒၣ်တရူးန့ၣ်ကအိၣ်ဝဲဒၣ်ပှၤ လၢကထိလီၤ. ဒီးပကတဲလၢ အဝဲသ့ၣ်တဖၣ်န့ၣ် တရူး ခီန့ၣ်အဲၣ်ဒိးက့ၤလံ နာ်က့န့ၣ် ခီဖျိလၢပှၤသ့ၣ်တဖၣ်န့ၣ် လိက့ၤအကမၢ်တတိာ်ဒံးဘၣ်အဃိသတးဒီး အဝဲန့ၣ်န့ၣ်ကဲထီၣ်တၢ်ကီတၢ်ခဲ အတၢ်ကိၢ်တၢ်ဂီၤ ဒီးပကတဲလၢဖီၣ်န့ၢ်ဝဲဒီးအဝဲန့ၣ် ငြိမ်းစေဝဲန့ၣ်အိၣ်စ့ၢ်ကီးလီၤ. အန့ၣ်န့ၣ် တၢ်လၢပအဲၣ်ဒိးတဲအီၤတခါန့ၣ်စ့ၢ်ကီးန့ၣ်လီၤ. ဒီးဆူညါတခါန့ၣ် ယအဲၣ်ဒိးတဲန့ၣ် တၢ်လၢတၢ်ဘၣ်ထွဲဘၣ်ဃးလိာ်သး ပထံၣ်ဘၣ်န့ၣ် Iran န့ၣ် လၢညါန့ၣ် အဝဲလၢ Osama bin Laden အကၠိ ပကတဲလၢ Saddam Hussein အကၠိန့ၣ် အမဲရကၤနုာ်လီၤဒုးအီၤဒီး အဝဲပကတဲလၢ ခီပညီန့ၣ် အမဲရကၤန့ၣ် တဲဝဲဒၣ်လၢ အၢၣ်လီၤစ့ၢ်ကီးလီၤ. လၢနမ့ၢ်အိၣ်ဒီးနတၢ်ခွဲးတၢ်ယာ် နမ့ၢ်ဟ့ၣ်ထံဖိကီၢ်ဖိတၢ်ခွဲးတၢ်ယာ်န့ၣ် ကထုးကွံာ်အသးလီၤ. ဒီးဖဲမဟါတနံၤန့ၣ် တၢ်လီၤဆီတခါလၢအဝဲန့ၣ် Iran အတၢ်ဂ့ၢ်တၢ်ကျိၤ Khamenei ဟီန့ၣ် အဝဲစ့ၢ်ကီးဝဲဒၣ် အမဲရကၤစ့ၢ်ကီးဒ်စ့ၢ်ကီးမး တဲဒၣ်လၢခီပညီန့ၣ် ပှၤလၢအဘၣ်ထွဲဒီး ပှၤပူအီၣ်လီအီၣ်တၢ်သ့ၣ်တဖၣ်ဒီး အဝဲသ့ၣ်အီၤဒီး ကမၤဝဲလီၤ. လၢပထံၣ်ဘၣ်လၢပှၤဆန္ဒပြသ့ၣ်တဖၣ်န့ၣ် ပှၤသံလၢအကထိ ကထိလံ. ဒီးလၢန့ၣ်အဃိသတးန့ၣ် အမဲရကၤဆှၢလီၤဝဲဒၣ် ပကတဲလၢ USS Abraham Lincoln မဟါကိၣ်န့ၣ် ဟဲဒၣ်လၢတီၤတယိပင်လယ်ဝံၤဒီး လွဲဝဲဒၣ်ဒီးကလဲၤဝဲဒၣ်တုၤလၢ Iran လီၤ. ဒီးကလဲၤတုၤလၢ Iran န့ၣ် တၢ်လီၤဆီတခါလၢ Iran လၢအဘူးဒီးအဝဲန့ၣ် Kuwait ဖဲန့ၣ်န့ၣ် အဝဲပကတဲလၢ Iran ခီပညီန့ၣ် အဟီၣ်ခိၣ်အလီၢ်မး လၢအပဲာ်ဒီး Iran သ့ၣ်တဖၣ်န့ၣ် ပထံၣ်ဘၣ်လၢပယီၤ အမဲရကၤသုးသ့ၣ်တဖၣ်န့ၣ် ထုးထီၣ်ကွံာ်အသး, ထုးထီၣ်ကွံာ်အသးဒီးန့ၣ် ပှၤအါဂၤသိသးဝဲဒၣ်လၢ ခဲက့ၤနုာ်လီၤကဒါက့ၤဆူ Iran လၢကထဲးခၢးဝဲဒၣ် Iran အဂီၢ်န့ၣ်န့ၣ် ပတၢ်တဂၤမးတသ့ၣ်ညါဘၣ်. ဒီးယထံၣ်န့ၢ်တၢ်ကစီၣ်တခါလၢ BBC အပူၤန့ၣ် စံးဝဲဒၣ်လၢ Khamenei န့ၣ် မ့ၢ်ဝဲဒၣ်မတၤလဲၣ်. Khamenei န့ၣ် အဝဲန့ၣ်စးထီၣ်လၢ အဝဲပကတဲလၢ ဖျိးကွံာ်ဝဲဒၣ်စီၤပၤမးနီၤ, စီၤပၤအသၢအသွဲၣ် ဆန္ဒပြဝဲဒၣ်ဒီး ပကတဲလၢ ဖျိးကွံာ်ဝဲဒၣ်, ဖျိးကွံာ်ဝဲဒၣ်ဝံၤအလီၢ်ခံန့ၣ် အဝဲကဲထီၣ် အလၢအမဲာ်ညါန့ၣ် တၢ်ဘူၣ်တၢ်ဘါခိၣ်နၢ်ဒိၣ်ထီလၢအအီစၢ်ညီ ပကတဲဒၣ်ထံကီၢ်ယဲန့ၣ်န့ၣ် ကဲဒၣ် theocracy မးနီၤ, ထံကီၢ်လၢတဘၣ်တၢ်ပၢလၢတၢ်ဘူၣ်တၢ်ဘါလီၤ. အဃိသတးန့ၣ် အဝဲ ခီန့ၣ် ခဲအံၤန့ၣ်ပၢဝဲဒၣ် Iran န့ၣ်အိၣ်ဝဲဒၣ်နံၣ် 40 လံ. ဒီးနံၣ် 40 အဃိသတးန့ၣ် မ့ၢ်ဒၣ်ပှၤအီစၢ်ဒိၣ်ကတၢၢ်လၢ ထံကီၢ်ဒီဘ့ၣ်လီၤ. ဒီးပကတဲလၢ ဘၣ်မနုၤဃိလၢအမ့ၢ်တဲတခါတခါန့ၣ် မတၤတဂၤမးန့ၣ် ထီဒါတပှၤ ခီပညီန့ၣ် ပှၤအီ ပကတဲအသ့ၣ်စၢ်ဒီး ပှၤကညီလၢတၢ်အီ ပကတဲတၢ်ဆဲးသွံၣ်အီညၣ်အီၤဒီးအီၤသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် မ့ၢ်တဲအီၤတဘျီဃီန့ၣ် ကဘၣ်မၤထွဲလီၤ. အဃိသတးန့ၣ်ဒီး အဝဲန့ၣ်န့ၣ် ပၢဝဲဒၣ် Iran ကီၢ်လၢအမ့ၢ်ဝဲဒၣ် ပှၤဒိၣ်စိဒိၣ်ကမီၤလၢတၢ်ဘူၣ်တၢ်ဘါန့ၣ် ပှၤ အနံၣ် ခီပညီန့ၣ် ပၢဝဲဒၣ်နံၣ် 40 ဘျဲၣ်လံမး. အဃိသတးန့ၣ် ခဲအံၤန့ၣ် အမဲရကၤ မ့ၢ်မၤဒ်လဲၣ်ဒ်လဲၣ်အဂီၢ်န့ၣ် အဝဲန့ၣ်န့ၣ် အိၣ်ဒၣ်လၢ ကစံးဆၢဝဲဒီး ကမၤဝဲလီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် ပကွၢ်က့ၤလၢအမဲရကၤနာ်က့န့ၣ် သိၣ်လီသးကွံတၢ်စ့ၢ်ကီးလီၤ. လၢအပူၤကွံာ်န့ၣ် သးလီဝဲဒၣ် Greenland ဒီးဖဲလၢအဝဲန့ၣ် သးလီဝဲဒၣ်ဝံၤအလီၢ်ခံန့ၣ် ခဲအံၤန့ၣ် NATO အထံကီၢ် EU ထံကီၢ်သ့ၣ်တဖၣ်န့ၣ် လဲၤပာ်လီၤဝဲဒၣ်အသုးမုၢ်သံၣ်ဘိ လဲၤပာ်လီၤဝဲဒၣ်အကျိချံပှၤသၣ် ဒီးအဝဲတဲဝဲဒၣ်လၢ အမဲရကၤမ့ၢ်မၤဆူၣ်အီၤန့ၣ် အဝဲကမၤဆၢဝဲလီၤန့ၣ် အဝဲတၢ်ကစီၣ်အါထီၣ်ဝဲဒၣ်န့ၣ်လီၤ. ဒီးလၢမၤဒၣ်ဒ်န့ၣ်အဃိသတးဒီး အမဲရကၤနာ်က့န့ၣ် တဆှီဘၣ်. အမဲရကၤစံးဝဲဒၣ်လၢ ပှၤလၢအဝဲန့ၣ်အိၣ်ဃူဝဲဒၣ် ပှၤလၢထီဒါသး ဒီးပှၤလၢအမၤသးဒ်လဲၣ်လဲၣ်လၢ ထီဒါဝဲဒၣ်ပကတဲ ပထီၣ်သ့ဝဲဒၣ် Greenland န့ၣ်မး အဝဲန့ၣ်ဟီဒုး သးကဘၣ် ပကတဲလဲၣ် သးကဘၣ်ဟ့ၣ်အီၤ ဒဏ်ခတ်ပိတ်ဆို့မှု ခီပညီန့ၣ် tariff မး ဘၣ်ဃးလၢ အထံကီၢ်န့ၣ် ပှၤဃ့ဒိၣ်ဝဲဒၣ် တၢ်ခိတၢ်သွဲသ့ၣ်တဖၣ်န့ၣ်လီၤန့ၣ် အဝဲတဲဘၣ်စ့ၢ်ကီးဝဲဒၣ် တၢ်ကစီၣ်န့ၣ်လီၤ. အဃိသတးဒီး တနံၤညါအံၤတဟါညါအံၤဟီဒုးအဝဲ ယကတဲဘၣ်ကပှဲၤလီၤ. မ်သုအိၣ်ဆူၣ်အိၣ်ချ့ဘၣ်မၤသးပှဲၤကိးနီၢ်ဂၤတက့ၢ်. တၢ်ဘျုး.